နၤလၢအဂ့ၤ ဒီပုၢ်ဒီဝဲၢ်နီၤ မိၢ်ပၢ်သရၣ်သမါ ကၠီနီၤပုၢ်ဝဲၢ်ကိးဂၤဒဲး, တနၤညါအံၤ ပထံၣ်လိာ်ကဒီးသးလၢတၢ်ကစီၣ်နီၤ, တၢ်ကစီၣ်တၢ်ဂ့ၢ်တၢ်ကျိၤလၢလီၤတိၢ်လီၤဆီ အဒိၣ်အမုၢ်ဒုးတအိၣ်ဘၣ်, ကမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤ ဘၣ်စၢၤဘၣ်ဃးဝဲဒၣ်လၢသုးက့လွံၢ်တပၤ, သုးမီၤစိရိၤတၢ်မၤတၢ်စုဆူၣ်ခီၣ်တကးအဖီခိၣ်ဒီး တၢ်ကဲထီၣ်သးလၢဟီၣ်ကဝီၤတၢ်လီၢ်သ့ၣ်တဖၣ် လၢဒီပုၢ်ဒီဝဲၢ်တနီၤနီၤ ကအိၣ်ကဆိးဝဲလီၢ်ဒီးကသ့ၣ်ညါဝဲဒၣ်မ့ၢ်နီၤ, အဃိဒီးကမျၢၢ်တၢ်ဘၣ်ဒိဘၣ်ထံးကဲထီၣ်, ဒီးတၢ်ကစီၣ်ခံခါတခါအံၤဒ်န့ၣ် ဘၣ်ထွဲဘၣ်ဃးဝဲဒၣ်တၢ်ဂ့ၢ်တၢ်ကျိၤလၢရၤမတံအဝ့ၢ် မ့ၣ်အူအီၣ်ထီၣ်တၢ်မ့ၢ်နီၤ, ဒီးဆၢကတီၢ်ခဲအံၤ မ့ၢ်တၢ်အဲၣ်ဒိးတဲဒီးပလီၢ်ဒီပုၢ်ဒီဝဲၢ်လၢမ့ၣ်အူဖၢဆးတၢ်ဂ့ၢ်မ့ၢ်နီၤ, မ့ၣ်အူအီၣ်ထီၣ်တၢ်အဃိဒီး ကဲထီၣ်ဝဲဒၣ်လၢဖိသၣ်ခံဂၤသံဝဲဒၣ်ဒီးပှၤဘၣ်ဒိဝဲဒၣ်တဂၤ ဒီးတနံၤဟါညါအံၤနီၤ အဲၣ်ဒိးတဲပၠးဒီပုၢ်ဒီဝဲၢ် ကယုၢ်ခီယုၢ်ဘ့ၣ်နီၤ, အဝဲဘၣ်တၢ်ခုၣ်မ့ၢ်နီၤ, မ့ၢ်အတဲန့ၣ်တၢ်ကိးလီၤ, ဘၣ်တၢ်ခုၣ်ဘၣ်မနုၤအဃိလဲၣ် ဆၢကတီၢ်ခဲအံၤဒုးပသ့ၣ်ညါလီၤ, အဝဲဒၣ် flu ဆၢကတီၢ်နီၤ, အဝဲအါတက့ၢ်န့ၣ်ဒ်သိး ပမ့ၢ်တဲန့ၣ် တၢ်ကိၢ်ဒိၣ်ထီၣ်ဆၢကတီၢ်နီၤ လၢကီၢ်မုၢ်နုာ်တပၤန့ၣ် ပှၤကၠိက့ဆါဘီအိၣ်အါထီၣ်ဂ့ၤမးနီၤ, ကဒီး နဝ့ၢ်ထံယွၤတၢ်ကိးမ့ၢ်နီၤ ဘူးဒီးဖဲလၢ တၢ်ချံၣ်လီၤဆၢကတီၢ်တထံၣ်ဒ်န့ၣ်မ့ၢ်နီၤ. Okay, ဒ်လၢဒီပုၢ်ဒီဝဲၢ်မ့ၢ်နီၤ, အဝဲတၢ်ဂ့ၢ်တၢ်ကျိၤတၢ်ကစီၣ်ဒ်န့ၣ် အဝဲတၢတပတီၢ်န့ၣ် ဒ်အံၤဒီပုၢ်ဒီဝဲၢ်မ့ၢ်နီၤ တဲဝဲဒၣ်မ့ၢ်နီၤ ကီၢ်ဆၣ်လၢအမ့ၢ်ဝဲဒၣ် လၢၢ်ကစီကီၢ်ဆၣ်အပူၤန့ၣ် သုးမီၤစိရိၤကဘီယူၤ တၢ်ဟဲတ့ၢ်လီၤဝဲဒၣ်မ့ၣ်ပိၢ်ဖဲနီၤ ကိးဝဲဒၣ်လၢ ဖ့မၣ်ချီနီၤ ပယီၤကိးလၢ ပ့မၣ်ချီနီၤ ပ့မၣ်ချီသဝီ အဃိဘၣ်ဒိဝဲဒၣ်ကမျၢၢ်တဂၤနီၤ တဲဝဲဒၣ်ဒ်န့ၣ်, ဒီးတၢ်ဂ့ၢ်တၢ်ကျိၤခိၣ်တီန့ၣ် ဘၣ်တၢ်ကွဲးလီၤဝဲဒၣ်ဖဲလါယူၤ 21 သီ 2026 နံၣ်အနံၤနီၤ လၢ KNU ကီၢ်ရ့ၣ်ဘျ့ၣ်ဒဝဲၢ် တၢ်ဆဲးကျိးရ့လိာ်ကမျၢၢ်ဒီး တၢ်ကစီၣ်တၢ်ဘိးဘၣ်ရၤလီၤ တဲဝဲဒၣ် KNU ကညီဒီကလုာ်စၢဖှိၣ်ကရၢ ကီၢ်ရ့ၣ်ဘျ့ၣ်ဒဝဲၢ် ကီၢ်ဆၣ်လၢၢ်ကစီ ကိးဒၣ်လၢလ့ၣ်ညါဟီၣ်ကဝီၤပူၤ ဖဲ 2026 နံၣ် လါယူၤမ့ၢ်နီၤ အသီ 20 အနံၤ ဟါလီၤခီ 2 နၣ်ရံၣ် 52 မံးနံးအဆၢကတီၢ်န့ၣ် သုးမီၤစိရိၤကဘီယူၤ Jet Fighter ဟဲတ့ၢ်လီၤဝဲဒၣ်မ့ၣ်ပိၢ် 250 ပီၣ် မ့ၣ်ပိၢ်ခံဖျၢၣ်ဖဲ ပ့မၣ်ချီနီၤ အဝဲသဝီအဃိ ဘၣ်ဒိဝဲဒၣ်ကမျၢၢ်တဂၤန့ၣ်လီၤ တဲဝဲဒၣ် အဝဲတၢ်ဂ့ၢ်တၢ်ကျိၤအီၤဒ်န့ၣ် ကွဲးထွဲဝဲဒၣ်ဒီးပယီၤကျိာ်တစဲး ဒီပုၢ်ဒီဝဲၢ်မ့ၢ်နီၤ, ကွဲးဝဲဒၣ်ဒ်အံၤစ့ၢ်ကီးလီၤ. အဝဲဒၣ်ခီပညီဒ်သိးသိးလၢကညီကျိာ်မုၣ်ကီးလီၤ ကွဲးဝဲဒၣ်နီၤ, လၢၢ်ကစီမြို့နယ် ပ့မၣ်ချီကျေးရွာအတွင်းသို့ အာဏာသိမ်းအကြမ်းဖက်စစ်တပ်မှ Jet Fighter လေယာဉ်ဖြင့် လာရောက်ဗုံးကြဲတိုက်ခိုက်သောကြောင့် ပြည်သူတစ်ဦး ထိခိုက်ဒဏ်ရာရရှိခဲ့ပါသည်. ဒီးတၢ်ဂ့ၢ်တၢ်ကျိၤန့ၣ် ကွဲးဒၣ်ဒ်အံၤ, ကွဲးဒၣ် ဇွန်လ 21 ရက်နေ့ 2026 ခုနှစ် မ့ၢ်နီၤ, KNU မြတဝဲခရိုင် ပြည်သူ့ဆက်ဆံရေးနှင့် သတင်းပြန်ကြားရေး မ့ၢ်နီၤ, KNU ကရင်အမျိုးသားအစည်းအရုံး မြတဝဲခရိုင် လၢၢ်ကစီမြို့နယ် လ့ညါကျေးရွာအုပ်စု ပ့မၣ်ချီကျေးရွာအတွင်းသို့ 2026 ခုနှစ် ဇွန်လ 20 ရက်နေ့ ညနေ 2 နာရီ 50 မိနစ် အချိန်တွင် တိုက်ပွဲဖြစ်ပွားမှုမရှိဘဲ အာဏာသိမ်းအကြမ်းဖက်စစ်တပ်မှ Jet Fighter လေယာဉ်ဖြင့် ပေါင် 250 ဗုံးနှစ်လုံး လာရောက်ဗုံးကြဲချတိုက်ခိုက်ခဲ့သောကြောင့် ပြည်သူတစ်ဦး ထိခိုက်ဒဏ်ရာရရှိခဲ့ပါသည်. ကွဲးဒၣ်တၢ်ဂ့ၢ်န့ၣ်တုၤဖဲန့ၣ်လီၤ. တၢ်ကဲထီၣ်သးဒ်လၢ KNU ဘျ့ၣ်ဒဝဲၢ်ကီၢ်ရ့ၣ် လၢၢ်ကစီကီၢ်ဆၣ် ကိးဒၣ်လၢလ့ညါသဝီကရူၢ်မ့ၢ်နီၤ, လ့ညါသဝီကရူၢ်အပူၤ လၢကိးဒၣ်ပ့မၣ်ချီသဝီလ့ညါ တၢ်လံၣ်အီၣ်လီသဝီတတယၤတဘၣ်ဘၣ်နီၤ, ကွဲးလ့ညါသဝီဒီးလၢပယီၤကျိာ်ဒ်န့ၣ်မ့ၢ်နီၤ. Okay, အဝဲပကလဲၤကဒါက့ၤဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်ခံဂၤတခါဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်ခံဂၤတခါန့ၣ် ဘၣ်ထွဲဘၣ်ဃးဝဲဒၣ်ဒီး အဝဲရၤမတံအဝ့ၢ်မ့ၢ်နီၤ. ဘၣ်ဃးဝဲဒၣ်ရၤမတံအဝ့ၢ် မ့ၣ်အူအီၣ်ထီၣ်သးတၢ်ကဲထီၣ်သးအဖီခိၣ်အဃိတးဒီး တဲဝဲဒၣ် အဝဲပှၤကမျၢၢ်မ့ၢ်နီၤ ခီပညီပှၤကမျၢၢ်ဖိသၣ်သံဝဲဒၣ်ခံဂၤတၢ်ဂ့ၢ်နီၤ. တၢ်ဂ့ၢ်န့ၣ် ကဲထီၣ်သးဒ်အံၤ ဒီပုၢ်ဒီဝဲၢ်မ့ၢ်နီၤ ကွဲးဝဲဒၣ်ဒ်အံၤ, လၢ KNU ဒူပျၢ်ယၤကီၢ်ရ့ၣ် ရၤမတံအကီၢ်ဆၣ်မ့ၢ်နီၤ ရၤမတံအဝ့ၢ် ပကတဲမးလၢနီၤ အဝဲဆၢကတီၢ်ဖဲလါယူၤ 19 သီ 2026 နံၣ်အနံၤန့ၣ်နီၤ အပူၤကွံာ်န့ၣ် ကဘၣ်ဝဲဒၣ်ဖဲဟါလီၤခီ 4 နၣ်ရံၣ်အဆၢကတီၢ် ဖဲရၤမတံအဝ့ၢ် ကိးဂၤဒဲးယဲၢ်ဟံၣ်တဖျၢၣ် တၢ်ကဲထီၣ်သးလၢမ့ၣ်အူအီၣ်တၢ်အဂ့ၢ် ဝ့ၢ်ပှၤဟီၣ်ကဝီၤဖိ ဒီးကဝီၤဒ့ဖိသ့ၣ်တဖၣ်စံးဝဲဒၣ်ဒ်အံၤန့ၣ်လီၤ. တၢ်သ့ၣ်ညါဘၣ်က့ၤဝဲတၢ်ကဲထီၣ်သးခီၣ်ထံးခီၣ်ဘိန့ၣ် ဟဲကဲထီၣ်သးဒ်အံၤ, ဟံၣ်ဖဲမ့ၣ်အူအီၣ်တၢ်တဖျၢၣ်န့ၣ် ဘၣ်ဖဲဟါခီအဆၢကတီၢ် တၢ်ဖီအီၣ်တ့ၤအီၣ်ဝဲဒၣ် လၢဟါခီအဂီၢ်တၢ်အီၣ်မ့ၢ်နီၤ ခီပညီအဝဲသ့ၣ်ဖီတၢ်လၢ ဟါခီတၢ်အီၣ်ဒ်န့ၣ်အဆၢကတီၢ်န့ၣ် ဒီးအဝဲသ့ၣ်ဖီတၢ်န့ၣ် တဲဝဲဒၣ်ဖီဝဲဒၣ်လၢ gas နီၤ propane ခီပညီပှၤဖီတၢ်လၢ propane လၢ gas ပကထံၣ်ဘၣ်လီၤမ့ၢ်နီၤ အဝဲဒ်သိးတဘျီကီၢ်ပှၤဟးဖီတၢ်ဒ်န့ၣ် gas ဒၢတခါန့ၣ်ဒီး တဲဝဲဒၣ်ဖဲအဝဲဖီတၢ်အလီၢ်န့ၣ် တဲဝဲဒၣ် ဘူးဝဲဒၣ်ဒီးအဝဲသ့ၣ်ပာ်ဝဲဒၣ် ဓာတ်ဆီဗုံး မ့ၢ်နီၤ ခီပညီဒ်သိး ပှၤဆါဝဲဒၣ်ကါသိသ့ၣ်တဖၣ် ဓာတ်ဆီဗုံး မ့ၢ်နီၤ ဂာ်သိ ဝံအသိဒ်န့ၣ် ဓာတ်ဆီဗုံး ဒီးဖဲန့ၣ်မ့ၣ်အူန့ၣ်နီၤ ခီပညီတၢ်လၢဓာတ်ဆီန့ၣ် အဝဲတဟီၣ်ဆူၣ်မး ဒီပုၢ်ဒီဝဲၢ်မးနီၤ ထဲဒၣ်လၢအသဝံလၢနၢန့ၣ် မ့ၣ်အူဝဲလူၤအီၤန့ၢ်မးနီၤ အဃိဒီးလဲၤဃုာ်အသးအဃိဒီး မ့ၣ်အူကဲၤထီၣ်ဝဲဒၣ်ဒိၣ်ဒိၣ်မုၢ်မုၢ်န့ၣ်လီၤ တဲဝဲဒၣ် ခီဖျိလၢမ့ၣ်အူကဲၤထီၣ်ဝဲဒၣ်ဒိၣ်ဒိၣ်မုၢ်မုၢ်အဃိ လၢဟံၣ်ပူၤန့ၣ် အိၣ်ဒီးဖိသၣ်ခံဂၤ ဒီပုၢ်ဝဲၢ် လၢအမံကမၣ်သးအဆၢကတီၢ်မးနီၤ လၢမုၢ်ဃ့ၢ်လီၤနာ်က့ တၢတဂၤန့ၣ် တဲဝဲသးနံၣ်အိၣ်13 နံၣ် မ့ၢ်ဝဲဒၣ်ပိာ်မုၣ် ဒီးအဒ့ခွါအီၤန့ၣ် သးနံၣ်အိၣ်9 လါ ခံဂၤအံၤသံဝဲဒၣ်လၢမ့ၣ်အူအီၣ်တၢ်အကျါန့ၣ်လီၤ. ဘၣ်ဒိဃုာ်စ့ၢ်ကီးဝဲဒၣ် ဖဲပှၤဟံၣ်ပူၤန့ၣ် ဒီးဖုသးပှၢ် လၢအသးနံၣ်ဝဲ60 နံၣ်တဂၤစ့ၢ်ကီးန့ၣ်လီၤ. ခီဖျိဟံၣ်ဝဲန့ၣ် တၢ်သ့ၣ်ညါဝဲလၢအဝဲသ့ၣ်န့ၣ် ဆါစ့ၢ်ကီးဝဲဒၣ်သိ စဲးဖီကဟၣ်အသိသ့ၣ်တဖၣ်အဃိ အဟံၣ်ပူၤမ့ၢ်ဂ့ၤ ဟံၣ်ချၢမ့ၢ်အိၣ်စ့ၢ်ကီးဒီးစဲးဖီကဟၣ်အသိ ကလးဘိသ့ၣ်တဖၣ်ဒီဒူၣ်အဃိနီၤ မ့ၣ်အူအီၣ်တၢ်တၢ်ဒိၣ်ဒိၣ်မုၢ်မုၢ်လၢအချ့သဒံးဒီး ပှၤကရီလူၤမၤပ့း ဒီးကရီလူၤမၤစၢၤဝဲလၢအဆိအချ့ဘၣ်ဆၣ်သနာ်က့ ခီပညီကါဟဲလူၤပ့ၤယ့ၢ် ပှၤကမျၢၢ်မၤစၢၤယ့ၢ် လၢအဆိအချ့သနာ်က့န့ၣ် တဲဝဲဒၣ် တၢ်ဆၢကတီၢ်ယံာ်ဝဲမံးနံး30 မး မ့ၣ်အူအံၤလီၤပံာ်အဃိ တၢ်သံတၢ်ပှၢ်ကဲထီၣ်ဝဲဒၣ်န့ၣ်လီၤ. တၢ်ဂ့ၢ်န့ၣ်ကွဲးဝဲတုၤန့ၣ်လီၤ. ဒီးကွဲးစ့ၢ်ကီးဝဲဒၣ်တၢ်ဂ့ၢ်တစဲးမးနီၤ ဒီပုၢ်ယီၤကျိာ်န့ၣ် ဒီပုၢ်ဒီဝဲၢ်လၢ ကနၣ်ဝဲလၢကညီကျိာ်မ့ၢ်ဝံၤဒီး တလိၣ်ကနၣ်လၢၤဘၣ်ယၤဒီးနီၤ လၢပယီၤကျိာ် လၢဖးလၢပယီၤကျိာ်ဒီးမ့ၢ်တလီၤဘၣ်ဒီးဃ့ကညးဒီပုၢ်ဒီဝဲၢ်မးနီၤ တၢ်ဂ့ၢ်တၢ်ကျိၤခိၣ်တီန့ၣ် ကွဲးဒၣ် မြဝတီ မီးလောင်မှု ကလေးငယ်နှစ်ဦးသေဆုံး မးနီၤ KNU ကရင်အမျိုးသားအစည်းအရုံး အဝဲ KNU ကရင်အမျိုးသားအစည်းအရုံး ဒူပလာယာခရိုင် မြဝတီမြို့နယ် ထိုင်းမြန်မာနယ်စပ် မြဝတီမြို့ အမှတ် 5 ရပ်ကွက် မးနီၤ မြဝတီမြို့ အမှတ် 5 ရပ်ကွက်ရှိ နေအိမ်တစ်လုံး မီးလောင်မှုက ကလေးနှစ်ဦး မီးလောင်သေဆုံးခဲ့တယ်လို့ မြို့ခံတွေက သံလွင်တန်းသတင်းထဲမှာ ဖော်ပြထားပါတယ် ဒီးတၢ်ဂ့ၢ်ဝဲန့ၣ် ကွဲးဖျါထီၣ်ဝဲစ့ၢ်ကီးလၢပယီၤကျိာ်လၢသံလွင်တိုင်း အတၢ်ကစီၣ်ပာ်ဖျါဝဲဒၣ် တဲဝဲဒၣ် ပြီးခဲ့တဲ့ ဇွန်လ 19 ရက်နေ့ ညနေ 3 နာရီအချိန်လောက်က အဲ့ဒီနေအိမ်မှာ ညနေစာအတွက် ဂတ်စ်အိုးနဲ့ ချက်ပြုတ်ရာမှာ အနီးနားရှိ ဓာတ်ဆီပုံးတွေကို မီးကူးစက်ရာကနေ နေအိမ်မီးလောင်မှု ဖြစ်ပွားခဲ့ပါတယ် ဖြစ်ပွားခဲ့ပါတယ် မီးလောင်မှုကြောင့် နေအိမ်အတွင်း အိပ်နေတဲ့ ကလေး 9 နှစ်အရွယ် မိန်းကလေးတစ်ယောက်နဲ့ ယောက်ျား sorry အိပ်နေတဲ့ ကလေး 9 နှစ်အရွယ် ယောက်ျားလေးတစ်ယောက်နဲ့ အသက် 14 နှစ်အရွယ် အမျိုးသမီးငယ်တို့ မီးလောင်သေဆုံးခဲ့ပါသည် ဒါ့အပြင် အသက် 60 အရွယ် အမျိုးသားတစ်ဦး မီးလောင်ဒဏ်ရာရရှိခဲ့ပြီး နေအိမ်လည်း မီးလောင်ပျက်စီးခဲ့ပါတယ် မြို့ခံတွေရဲ့ ပြောပြချက်အရ အဲ့ဒီနေအိမ်ဟာ စက်သုံးဆီတွေကို လက်လီရောင်းတဲ့ နေအိမ်ဖြစ်တယ်လို့ သိရပါတယ် နေအိမ်မီးလောင်မှုကို မြို့နယ်မီးသတ်အဖွဲ့နဲ့ မြို့ခံပြည်သူတွေ ဝိုင်းဝန်းမီးငြှိမ်းသတ်ခဲ့ရာမှာ မီးလောင်ပြီး မိနစ် 30 ကြာမှ မီးငြှိမ်းသတ်နိုင်ခဲ့တယ်လို့ သိရပါတယ် ခီပညီဖဲဟံၣ်ဖဲမ့ၣ်အူအီၣ်တၢ်တဖျၢၣ်န့ၣ်နီၤ အဝဲသ့ၣ်ဆါဝဲဒၣ်သိ ခီပညီပှၤဟဲပှ့ၤသိလၢအလံထၢၣ်လံထၢၣ်ဒ်န့ၣ်မ့ၢ်နီၤ ဆါဝဲဒၣ်စ့ၢ်ကီး ခီပညီရ့ၣ်နီၣ်သိသ့ၣ်တဖၣ်ဒ်န့ၣ်မ့ၢ်နီၤ ဆါဝဲဒၣ်ဒီးတၢ်ကဲထီၣ်သးန့ၣ်လီၤ. အဃိတၢ်န့ၣ် ဒီပုၢ်ဒီဝဲၢ်နီၤ အဝဲမ့ၢ်ဝဲဒၣ်တၢ်ကဲထီၣ်သးလၢကဲထီၣ်တၢ်မၤလိတခါလၢဘၣ်ပလီၢ်သးနီၤ လၢမ့ၣ်အူဖးဆါမ့ၢ်နီၤ မ့ၣ်အူဖးဆါန့ၣ် ပမ့ၢ်တဲန့ၣ် တၢ်လၢ gas န့ၣ် လၢကီၢ်မုၢ်နုာ် ကီၢ်အမဲရကၤန့ၣ် ပှၤအါတက့ၢ်ပှၤသူဝဲဒၣ် gas မ့ၢ်နီၤ အဃိတၢ်တဘျီကီၢ်ပထံၣ်ဝဲဒၣ်ပကညီဖိသ့ၣ်တဖၣ် ဖီတ့ၤဝဲဒၣ်လၢ grass ပူၤအိၣ်စ့ၢ်ကီးမ့ၢ်နီၤ တဘျီကီၢ်ဒီးပပှ့ၤပာ်ဝဲဒၣ်ဒီးစဲးသိသ့ၣ်အိၣ်မ့ၢ်နီၤ ဒ်သိးလၢပထဲးနီၣ်အဂီၢ်သ့ၣ်မ့ၢ်ဧါ ပပှ့ၤပာ်ဝဲဒၣ် gas သိသ့ၣ်တဖၣ်ထံၣ်တဘျီကီၢ်န့ၣ် ဒီပုၢ်ဒီဝဲၢ်တနီၤန့ၣ် အဝဲသ့ၣ်ဖီတၢ်နီၤ ဒီးအဝဲသ့ၣ်ပာ်လီၤဝဲ video clip နီၤ တဘျီတခီၣ်န့ၣ် ယထံၣ်ချုးအိၣ်မ့ၢ်နီၤ လၢတမ့ၢ်လၢယထံၣ်ချုးဒီး အဝဲပကတဲမၤဆဲးလဲၣ်သးမ့ၢ် အဲၣ်ဒိးတဲပလီၢ် တဘျီတခီၣ်န့ၣ်လၢ ground ပူၤန့ၣ် ပထံၣ်ဝဲဒၣ်အိၣ်ဝဲဒၣ်ဒီး အဝဲဒၣ်ဓာတ်ဆီပုံး အဝဲပာ်ဝဲဒၣ် အဝဲကလးဘိဓာတ်ဆီဂၤန့ၣ် အိၣ်စ့ၢ်ကီးဒီးတဘျီတခီၣ်န့ၣ် ဖီတၢ်တၢ်မဲာ်ညါ ဒီးတၢ်တခါအံၤမ့ၢ်တၢ်လၢလီၤဘၣ်ယိၣ်ဒီပုၢ်ဒီဝဲၢ်တဆံးတက့ၢ်မ့ၢ်နီၤ ခီပညီတဘျီတခီၣ်ဖဲမူခိၣ်ကလံၤသီၣ်ဂီၤ လၢကီၢ်မုၢ်နုာ်အံၤန့ၣ် ကီၢ်အမဲရကၤတၢ်မ့ၢ်ကိၢ်န့ၣ်ကိၢ်ဒိၣ်မးဒ်အဆၢကတီၢ်ခဲန့ၣ်ခါဒီး တၢ်လၢဓာတ်ဆီန့ၣ် ပှၤအါဂၤသ့ၣ်ညါလံမ့ၢ်နီၤ မ့ၢ်တၢ်တခါလၢဂၤသဝံတခါလၢ အချ့ဒိၣ်မးလၢအကဲထီၣ်မ့ၢ်နီၤ တၢ်တခါအံၤန့ၣ် အဝဲလၢထံဖံးခိၣ်န့ၣ်ကဲလီၤမ့ၢ်နီၤ အဃိတၢ်န့ၣ် မ့ၢ်တၢ်ဟ့ၣ်ပလီၢ်စ့ၢ်ကီးဒီပုၢ်ဒီဝဲၢ်နီၤ တဘျီတခီၣ်လၢပဖီတ့ၤဝဲဒၣ်မ့ၢ်ဂ့ၤ ဒီးပသုတမၤဘူးပာ်စီဆှံသးဒီး ကဲးဖိသ့ၣ်တဖၣ်မ့ၢ်ယံၤမ့ၢ်နီၤ မ့ၢ်ကဲထီၣ်သးတၢ်လၢတကဲထီၣ်သးဒီးပှၤဘၣ်န့ၣ် ပတဲစ့ၢ်ကီးတသ့ဘၣ် ဒီးတမ့ၢ်လၢပဆၢမုၢ်လၢ်ဘၣ်သနာ်က့န့ၣ် မ့ၢ်ကဲထီၣ်သးတူၢ်ကလာ်န့ၣ်မ့ၢ်နီၤ တၢ်လၢကီၢ်မုၢ်နုာ်ကီၢ်အမဲရကၤသ့ၣ်တဖၣ်စ့ၢ်ကီးန့ၣ် ကဲထီၣ်သးဒ်အံၤအိၣ်စ့ၢ်ကီးလီၤလၢအပူၤကွံာ်မ့ၢ်နီၤ အဝဲ gas ဖိအူအီၣ်ထီၣ်နီၤ လၢတၢ်ဂ့ၢ်တမၢဟံၣ်ဃီလ့တဖၣ်န့ၣ် ဒီပုၢ်ဒီဝဲၢ် နမ့ၢ်ဘၣ်ဟ့ၣ်က့ၤအပူၤအံၤသ့ၣ် နမ့ၢ်ဘၣ်လီၤနီၤ ဖးန့ၢ်လီၤမ့ၢ်နီၤ လၢပှၤလၢဖံးအီၣ်မၤအီၣ်တၢ်တနံၤဂီၢ်တနံၤဂီၢ် ဒ်သိးပဝဲဒၣ်သ့ၣ်တဖၣ်အဂီၢ်မ့ၢ်နီၤ မ့မ့ၢ်လၢပှၤလၢစံးပံးသ့ၣ်တဖၣ်အဂီၢ်ဒီး တမ့ၢ်တၢ်ဂ့ၢ်ကီဘၣ်မ့ၢ်နီၤ ပတတဲလၢအဂ့ၢ်ဘၣ်ဒ်န့ၣ် အဃိတၢ်ဒီးဒ်လဲၣ်ဒ်လဲၣ်ဂ့ၤ တၢ်လၢမ့ၣ်အူဖးဆါန့ၣ် မ့ၢ်တၢ်လၢပဘၣ်ပလီၢ်ပဒီသးမ့ၢ်နီၤ တၢ်လၢမ့ၣ်အူ 10 န့ၣ် မ့ၢ်ကဲထီၣ်မ့ၢ်တမံၤမံၤန့ၣ် ပှၤတၢ်တအိၣ်တီၢ်ဒီးပှၤနီတမံၤအီၤသ့ၣ်သ့ဒီပုၢ်ဒီဝဲၢ်မ့ၢ်နီၤ. Okay, ဒ်လဲၣ်ဒ်လဲၣ်အီၤ တၢ်ဂ့ၢ်တၢ်ကျိၤတၢ်ကစီၣ်တနံၤညါဒုးထဲလီၤဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်လၢအဂုၤအဂၤဒီး အလီၤတိၢ်လီၤဆီဒိၣ်ဒိၣ်မုၢ်မုၢ်လၢ အဝဲလီၤဆူး internet တအိၣ်ဒိၣ်ဒိၣ်ဘၣ်. သနာ်က့ဒီးပသ့ၣ်ညါလီၤ ကီၢ်ပူၤဒီးတၢ်ဒုးတၢ်ယၤလၢတမ့ၢ်လၢလီၤကယၤဒံးဘၣ်. တၢ်ဃံတၢ်စ့မ့ၢ်တၢ်ဒုးတၢ်ယၤသ့ၣ်တဖၣ်ဒီးအိၣ်ထီၣ်ဝဲဒ်န့ၣ်လီၤ. တၢ်ဘျုးကိးဂၤဒဲးဒီပုၢ်ဒီဝဲၢ် အိၣ်ဆူၣ်အိၣ်ချ့ကိးဂၤဒဲး မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ် လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုဂၤလီၤ. ဂီၤန့ၣ်ဟါနၤလၢကိးဒံကိးဂၤဒဲးတက့ၢ်. တၢ်ဘျုး.